နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ခဲလၢာ်, ဒီပုၢ်ဝဲၢ်တနၤညါ ယဟံးန့ၢ်တၢ်ကစီၣ်လၢ ข่าวสด အတၢ်ကစီၣ်တခါ, ကွဲးလီၤဝဲဒၣ်အခိၣ်တီတဲဝဲ ชายอเมริกันวัย 48 ปี ใช้รถขุดพังบ้าน หลังถูกฟ้องหย่า ขณะภรรยาลูกยังอยู่ข้างใน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ် အမဲရကၤခွါတဂၤ အသးအိၣ် 48 နံၣ်, အဝဲမၤဝဲဒၣ်မီတကါ ဘျၢၣ်ဟီၣ်ခိၣ်န့ၣ် အဝဲလဲၤတရီၤဟးဂီၤကွံာ်ဝဲဒၣ်အကစၢ်ဒၢး, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်အမါန့ၣ် လဲၤဃ့လံာ်လီၤဖးဒီးအီၤ သ့ၣ်ညါဝဲဒၣ် အဃိအသးတမုာ်ဘၣ် တဲဝဲဒၣ်, နပျဲနီထီၣ်အမီတကါလဲၤတရူးဝဲဒၣ်ဒီး လီၤသွီကွံာ်ပူၤက့ၤပူၤခီ, တၢ်ကစီၣ်ကွဲးလီၤဝဲဒၣ်ဖဲ 2 6 2026, ဖဲမုၢ်ဃ့လီၤ 2 နၣ်ရံၣ် 58 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်လၢတၢ်လီၤမုၢ်လီၤဖးန့ၣ်ဒီး အကတၢၢ်န့ၣ်ဒီး ကဲထီၣ်ဝဲဒၣ်သးဟဲသးခီဖျိလၢတၢ် ပကတဲကလဲၣ် နၢ်တပၢၢ်လိာ်သးဘၣ်, ဒီးဝံၤဘျီန့ၣ်ဒီး တနီၤနီၤန့ၣ်ဒီး ကပိာ်ထွဲထီၣ်လိာ်သးဒီးတၢ်သူၣ်အ့န့ တၢ်သးအ့န့ တၢ်သးတမုာ်လိာ်သးဘၣ်. ဘၣ်ဆၣ်တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ကဲထီၣ်ဝဲဒၣ်အသးလၢ Pennsylvania လၢကီၢ်အမဲရကၤ, ကဲထီၣ်မးတၢ်လီၤဖုးသံပျီဂီၤလၢပှၤလၢအအိၣ်ဘူးဖဲန့ၣ်သ့ၣ်တဖၣ်အဂီၢ်ဒိၣ်မး. တၢ်ကစီၣ်န့ၣ် တဲဝဲဒၣ်အမဲရကၤခွါ 48 နံၣ်တဂၤ အဝဲဒၣ် အတၢ်ကူၣ်ထီၣ်တခါအံၤန့ၣ် ပှၤပှၤအါဂၤဒုးတကူၣ်ထီၣ်ဝဲဒၣ်ဘၣ် တဲဝဲ, ဘၣ်မနုၤဃိဒ်လဲၣ် အဝဲသ့ၣ်ညါဝဲဒၣ်လၢအမါန့ၣ် လဲၤတၢၢ်အီၤ လၢစံၣ်ညီၣ်ကွီၢ်ဒ်သိးဒီးကလီၤဖးဒီးအီၤကကန့ၣ်မး, အမါန့ၣ် တအဲၣ်ဒိးအိၣ်ဃုာ်ဒီးအီၤလၢၤဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤဒုးတတဲဖျါဝဲဒၣ်ဘၣ် မ့ၢ်လၢမနုၤဂ့ၢ်မနုၤကျိၤလဲၣ်, ဃ့လီၤဖးဒီးအီၤန့ၣ် မ့ၢ်လၢကၢၣ်ကျူဃီ မ့ၢ်လၢမၤဒၢၣ်တၢ်ဃီဒုးတတဲဝဲဒၣ်ဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ နပှၤဖးဝဲအံၤန့ၣ်ဒီး အီဝဲဒၣ်သံးဒီတနၤကျၢၤန့ၣ် တဲဝဲ, ဝံၤဘျီန့ၣ်ဒီး အဝဲတဲတၢ်ဒီးအမါ ပိၢ်စၢ်န့ၣ် မၤသးဒ်သိးဒီးကတိၤ မၤပျံၤမၤဖုးအမါမး တဲဝဲဒၣ်လၢ နဒီးယၤပတၢ်အကတၢၢ်မး ပမ့ၢ်ဘၣ်လီၤဖးဒုး သးကမၤဟးဂီၤကွံာ်ဒၢးတဖျၢၣ်အံၤ တဲဝဲဒၣ်, ဒီးတဲဝဲဒၣ်ကန့ၣ်ဝံၤဘျီ တဲဝဲဒၣ် မုၢ်ဝါထီၣ်ဒီး နဖးလဲၤပၢၢ်ထီၣ်တပှၢ်တၢၢ်ဒီး နီထီၣ်ဝဲဒၣ်မီတကါတရူးဟီၣ်ခိၣ်ဘ့ၣ်န့ၣ် လဲၤကွၢ်ဝဲဒၣ်ဒၢးဘျၢၣ်န့ၣ် ကပိာ်ကပၤကလာ် စးထီၣ်ဝဲဒၣ်အတၢ်ရဲၣ်တၢ်ကျဲၤဒီးမၤဟးဂီၤကွံာ်ဝဲဒၣ်ဒၢးန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ ခီဖျိလၢအဝဲဒၣ် အသူဝဲဒၣ်မီတကါကွၢ်တၢ်န့ၣ်ဒီး တဲဝဲတၢ်ဟးဂူာ်ဟးဂီၤကဲထီၣ်လၢဒၢးတဖျၢၣ်အံၤန့ၣ်ဒုးတဘျုးတီၤညါ, လီၤဆီဒၣ်တၢ်တဲဝဲဒၣ်ဟံၣ်အလီၢ်ခံ လီၤသွီလိာ်ညီ တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပှၤအိၣ်လၢဒၢးပူၤသ့ၣ်တဖၣ်န့ၣ်ဒီး ဖုးသံပျီဂီၤဘၣ်မးအသးတကးဒံးဘၣ်, ပှၤလၢအိၣ်ဒၢးဘူးဒီးသ့ၣ်တဖၣ်ဒီး ဖုးဘၣ်အသးခဲလၢာ်ခဲဆ့စ့ၢ်ကီးန့ၣ်လီၤ. ဒီးတဲဝဲဒၣ်ဖဲအဝဲတရူးကွၢ်ကွံာ်ဝဲဒၣ်ဒၢးအဆၢကတီၢ်ခါန့ၣ် အဖိဒီးအမါ အဖိမုၣ်ခံဂၤ ဒီးအမါအိၣ်လၢဒၢးပူၤက့ၤ တဲဝဲကျၢၤတၢ်နီတမံၤဘၣ်, တၢခံသၢတၢ်သီၣ်တထူသီၣ်တထြီဒ် အမါကရီကိး 911 ချ့ကတၢၢ် ခွံတၢတၢဒ်သိးဒီး ပၢၤကီၢ်ကဟဲမၤစၢၤတထံၣ် တဲဝဲဒၣ်. ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ အသူဝဲသၢဂၤန့ၣ် ဒုးတဘၣ်ဒိဘၣ်ထံးဘၣ် ဒီးဟဲထီၣ်စံၣ်ဝဲဒၣ်လၢဒၢးချၢချုးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢခဲဆီဘၣ် တဲဝဲတုၤမ့ၢ်လၢ နပှၤဖး အဝဲတရံးတရီၤဝဲဒၣ်ဒၢးတဖျၢၣ်တၢ်ဟးဂီၤပူၤက့ၤပူၤခီဝံၤဘျီန့ၣ်ဒီး အဝဲက့ၤဝဲနုာ်ဝဲဒၣ်လၢဒၢးပူၤ ကၠီၤထီၣ်ဝဲဒၣ်အထၢၣ် မၤဟးထီၣ်ကွံာ်ဝဲဒၣ်လၢဝ့ၢ်ချၢသုးဘၣ်န့ၣ် ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကစီၣ်တဲဝဲဒၣ်လၢ ပၢၤကီၢ်ဟဲတုၤလီၤ ပှၤလူၤဖီၣ်ကဒါက့ၤအီၤချုးသွါဒီး ပှၤလူၤဖီၣ်ကဒါက့ၤအီၤချုးသွါကလးသုးဘၣ်. မ့မ့ၢ်လၢတၢ်ကမၣ်န့ၣ်ဒုး တၢ်ကစီၣ်တဲဝဲဒၣ်လၢပှၤဟ့ၣ်အီၤတၢ်ကမၣ်အိၣ်သၢထံၣ်လွံၢ်ထံၣ်ညါ, တၢ်ကမၣ်န့ၣ် ယိၤကွဲးဝဲဒၣ် ทำให้เกิดความเสียหายรุนแรงต่อทรัพย์สิน မၤဟးဂီၤတၢ်ထူးတၢ်တီၤဒိၣ်ဒိၣ်မုၢ်မုၢ်, တၢ်ထူးတၢ်တီၤတခါအံၤန့ၣ် အခီပညီဟံၣ်, ဟံၣ်အတၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်, ဝံၤဘျီန့ၣ်ဒီး တဲဝဲ กระทำโดยประมาทจนเป็นอันตรายต่อผู้อื่น မၤတၢ်လၢအကဲထီၣ်တၢ်လီၤဘၣ်ယိၣ်လၢပှၤဂၤအသးသမူအဂီၢ်, ဝံၤဘျီန့ၣ် တဲဝဲဒၣ် ก่อความวุ่นวายในที่สาธารณะ မၤတၢထီၣ်တၢလီၤတၢ်လၢဒူပူၤသဝီပူၤ အတၢ်ကမၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ဘၣ်တၢ်လိာ်ဘၢလိာ်ကွီၢ်အီၤအဖၢမုၢ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါလၢအကတၢၢ်, တဲဝဲဒၣ် နမ့ၢ်အိၣ်လၢအယံၤ နမ့ၢ်အိၣ်လၢတၢ်ပိာ်ခိၣ် နကွၢ်ကၠိလီၤန့ၣ်ဒုး ဒၢးဝဲန့ၣ် မၤသးဒ်သိးဒီး နဘှီသ့မး ဒ်သိးလၢတဟးဂီၤအဂီၤထဲန့ၣ်တဘၣ်. ဘၣ်ဆၣ်သနာ်က့ တၢ်ကစီၣ်တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်ဟဲကွၢ်ဝဲဒၣ်ဟံၣ်တဖျၢၣ်န့ၣ် အတၢ်အိၣ်သးန့ၣ် တဲဝဲဒၣ်လၢမ့ၢ်အထူၣ်ဧါ မ့ၢ်မတၤဒ်လဲၣ်လၢကဘၣ်ဟံးဃာ်ဖီၣ်ဃာ်ဒၢးသ့ၣ်တဖၣ်န့ၣ် တ normal လၢၤဘၣ်, တဒ်လီၢ်လီၢ်လၢၤဘၣ်. အဃိသတးဒီးန့ၣ် တဲဝဲဒၣ်အခါဆူညါဒၢးဝဲအံၤ ကဘၣ်တၢ်မၤလီၤပှီၢ်ကွံာ်အီၤခဲလၢာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ခီပညီဒၢးတဖျၢၣ်န့ၣ်ဒီး နမ့ၢ်ကွၢ် မ့မ့ၢ်လၢပှၤထံကီၢ်လၢအဖှီၣ်နၤဒီး ယဆိကမိၣ်သးက ပဲဘံၣ်ပဲဘၢကမၤဂ့ၤထီၣ်က့ၤဝဲဒၣ်ဒီးကအိၣ်ဝဲဒၣ်ကန့ၣ်လီၤ. ဘၣ်ဆၣ်သနာ်က့ထံကီၢ်လၢ အတၢ်နဲၣ်လီၤဃံးသ့ၣ်တဖၣ်န့ၣ်ဒုး နအိၣ်တန့ၢ်ဘၣ်, ဘၣ်ယိၣ်ဝဲဒၣ်လၢအိၣ်အိၣ်မ့ၢ်ဟီၣ်ခိၣ်ဟူးဒီး လၢကလီၤသူအီၤကလီၤစုၣ်သံဘၣ်ပှၤကညီကကန့ၣ်ဧါ. အဃိသတးဒီးန့ၣ် တဲဝဲဒၣ်လၢ နဟံၣ်ဝဲအံၤ တဂၢၢ်တကျၢၤဘၣ်, ခါဆူညါန့ၣ်ဒီး နကဘၣ်ဃိလီၤကွံာ်အီၤန့ၣ်လီၤ. ဒီးဒၢးလၢအမဲရကၤကီၢ်န့ၣ် လီၤဂာ်ဘၣ်ယၤဒီး မ့ၢ်အပှ့ၤကသုၣ်ကသီတြၢ်လံ, နကတ့ထီၣ်ဒၢးတဖျၢၣ်တဖျၢၣ်န့ၣ် ယဲဒၣ်ယတဲတဘၣ်ဘၣ်, ဘၣ်ဆၣ်သနာ်က့ဒီး ဒ်သိးဒီးယတယာ်ပာ်စၢၤလၢအယဲတဂၤန့ၣ်ဒုး ပှၤဘၣ်မူဘၣ်ဒါကဘၣ်ဟဲကွၢ်ဝဲတဘျုးဒူၣ်မး, ယဆိကမိၣ် နဒၢးန့ၣ်မ့ၢ်အဂၢၢ်ကျၢၤယဲအတဂၢၢ်ကျၢၤဘၣ်, နတ့ထီၣ်မကိးမကးတန့ၢ်ဘၣ်, ယဆိကမိၣ်သး နတ့ဘျီဒုးကဘၣ်တ့လၢ အသုဝဲထံကီၢ် မ့တမ့ၢ်ဘၣ်ခီဝ့ၢ်အတၢ်ပာ်ပနီၣ်ဝဲဒၣ်မး, ကဘၣ်ဂၢၢ်ကဘၣ်ကျၢၤကစီဒီ, ဒီးဒၢးသ့ၣ်တဖၣ်န့ၣ် ပထံၣ်ဘၣ်တနီၤနီၤ အနံၣ် 40 50 ဘှဲဘှဲဒ်လဲၣ်, တၢ်ကီတၢ်ခဲတအိၣ်ဘၣ်, ဟဲသးခီဖျိလၢတ့ဝဲဒၣ်ကျၢၤ ဒီးတ့ဝဲဒၣ်မးအဃိ, အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တခါန့ၣ်လီၤ. ဒီးပထံၣ်ဘၣ်လၢ မ့မ့ၢ်တၢ်ဂ့ၢ်တၢ်ကျိၤဒ်အံၤလၢယိၤကီၢ်န့ၣ် ဒုးဒွဲၣ်ဒီးဒွဲၣ်လီၤအိၣ်ယဲၢ် လီၤမုၢ်လီၤဖးလိာ်သးဝံၤဘျီန့ၣ်, ဘၣ်ဆၣ်သနာ်က့ဒီးန့ၣ်ဒီး ကဲထီၣ်သးဒုးကဲထီၣ်သးတအါလၢကဲဆီးက့ဘၣ်, ဒိလိာ်သးတီလိာ်သးတုၤလၢတၢ်သံတၢ်ပှၢ်အိၣ်က့, အဃိန့ၣ်ဒီး အဒိးသန့ၤထီၣ်သးလၢ မါ မ့တမ့ၢ်ဘၣ်ဃီ ဒိးသန့ၤထီၣ်သးလၢဝၤ, အတၢ်သူၣ်ဂ့ၤသးဝါ အတၢ်ဝံသးစူၤအိၣ်ထဲလဲၣ်, တနီၤနီၤန့ၣ်ဒီး လီၤဖးလိာ်သးကစုဒုတအိၣ်က့, ခဲနလိၣ်ဘၣ်မတၤဒ်လဲၣ် ယဟ့ၣ်ဂုာ်နၤခဲလၢာ် ကကန့ၣ်တအိၣ်, တနီၤနီၤဒုးတန့ၢ်ဘၣ်, ဒ်န့ၣ်ဒီးအိၣ်ကီလီၤ. ဘၣ်ဆၣ်သနာ်က့ဒီး နပှၤဖးဝဲ မၤလီၤသွီဝံၤဒီး ပူၤက့ပူၤဃီဝံၤဘျီ တီၢ်ပာ်လၢကစံၣ်ဒီးစံၣ်ဝဲတပူၤဘၣ်. ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.